နၢ်တဒူၣ်န့ၣ်လီၤ မ့ၢ်ယၤပျုၤလီၤလးဘျီသူအီၤဝဲ ဘူၣ်ဒၣ်တၢ်ဘၣ်အမံၤ, ခိၣ်နၢ်တဒူၣ်န့ၣ်လီၤ မ့ၢ်ယၤပျုၤလီၤလးဘျီသူအီၤဝဲ ခရံာ်ဖိတၢ်ဘၣ်အမံၤ, သုးခိၣ်တဂၤန့ၣ်လီၤ မ့ၢ်ယၤပျုၤလီၤလးဘျီမၤသံက့ၤ အခိၣ်အနၢ် တဲဝဲလၢဂ့ၤန့ၣ် လၢဂ့ၤလၢဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် ဒုးကနၣ်သုတၢ်သးဝံၣ်တယုၢ်မ့ၢ်နီၤ, တၢ်သးဝံၣ်တယုၢ် ယကနၣ်လီၤစ့ၣ်မုၢ်စါယဲ, အကဲဝဲတၢ်သးဝံၣ်လၢ အဝဲဒၣ်မ့ၢ်ပှၤသူၣ်ဘီၣ်သးစၢ်သ့ၣ်တဖၣ် တဘျီညါ ယကွၢ်ထုးထီၣ်တၢ်သးဝံၣ်ဖျဲးမး, ဒီးအဝဲသ့ၣ်မ့ၢ်ပှၤသ့ၣ်တဖၣ်လၢ တၢ်ဆိကမိၣ်န့ၣ် အဝဲသ့ၣ်လဲၤပတီၢ်ပထီကိညါ, လၢဘၣ်ဃးလၢတၢ်ကွဲးတၢ်သးဝံၣ်မ့ၢ်ဂ့ၤ, ပှၤလၢကဖျဲးဒ်န့ၣ် နကဘၣ်ဃုဘၣ် ဖးကီကိညါ, လၢတၢ်သးဝံၣ်န့ၣ်ကဲသးဒီး ပှၤပျုၢ်လီၢ်လၤမ့ၢ်ဂ့ၤ တၢ်သ့ၣ်တဖၣ်မ့ၢ်နီၤ, လၢအဝဲဒၣ် ခီဖျိပှၤတဲဝဲလၢတၢ်ဘူၣ်တၢ်ဘါအဃိန့ၣ် အဝဲဒၣ် အဝဲပှၤကလုာ်လီၤဖးမ့ၢ်ဂ့ၤမ့ၢ်နီၤ, တၢ်စဲးမ့ၢ်နီၤ, အဃိန့ၣ် အဝဲဒၣ်ဒီးအဂၤတခါန့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် သုတကွၢ်လိဝဲဒၣ် အဝဲဒၣ်ခိၣ်နၢ်သ့ၣ်တဖၣ်န့ၣ်တဂ့ၤမ့ၢ်နီၤ, လၢအပျုၢ်လီၢ်လၤသ့ၣ်တဖၣ်န့ၣ် တဂ့ၤအဂီၢ်မ့ၢ်နီၤ, အဃိန့ၣ် တၢ်သးဝံၣ်သ့ၣ်တဖၣ်န့ၣ် ကနၣ်ဒုးမုာ်ဒိၣ်မး, နာ်က့ယဆိကမိၣ်ဒီး သုမ့ၢ်ကနၣ်ဒီး အကမုာ်ဘၣ်နသု, ဘၣ်မနုၤလၢတၢ်သးဝံၣ်အဖျၢၣ်န့ၣ် မ့ၢ်တၢ်သးဝံၣ်အဖျၢၣ်လၢစဲမး, လၢအဝဲဒၣ် အလူၤဝဲဒၣ်စိၤဆၢကတီၢ်ခဲအံၤချုးမ့ၢ်နီၤ, အဝဲတၢ်သးဝံၣ်သ့ၣ်တဖၣ်န့ၣ် မ့ၢ်လီၤဒီး မ့ၢ်ဝဲဒၣ်တၢ်သးဝံၣ်လၢ ဆၢကတီၢ်ခဲအံၤန့ၣ် တၢ်အိၣ်သးလၢ အကဲအသးလၢပပှၤကညီကျါ ဒီးပပှၤတဝၢဖိသ့ၣ်တဖၣ်အကျါ လၢအမ့ၢ်ဝဲဒၣ် ပျုၢ်လီၢ်လၤသ့ၣ်တဖၣ်အိၣ်အါမးမ့ၢ်နီၤ, အဃိန့ၣ် ပထံၣ်ဘၣ်စ့ၢ်ကီးလၢကမျၢၢ်ထံဖိကီၢ်ဖိသ့ၣ်တဖၣ်စ့ၢ်ကီး ဒ်သိးဒီးအလီၢ်ကီဝဲဒၣ်ခိၣ်နၢ်အသိးန့ၣ် တန့ၢ်ဘၣ်ဝဲဘၣ်, လီၢ်ကီဝဲဒၣ်ခိၣ်နၢ်လၢ အဝဲဒၣ် ကတီဒီးပှၤကလုာ် ကမၤလၢပှၤကလုာ်အဂီၢ်, ဒီးကမ့ၢ်ပှၤသ့ၣ်တဖၣ်လၢကဟုကယာ်ပှၤကလုာ် ဒီးကဒီသဒၢပှၤကလုာ်အဂီၢ် လၢတၢ်မ့ၢ်တၢ်တီအဂီၢ်န့ၣ် ပဘၣ်ဃုဘၣ်အီၤဖးကီညါမ့ၢ်နီၤ, အိၣ်ဝဲဒၣ်စှၤဒိၣ်မး လၢပပှၤကလုာ်ကျါ, နီၢ်နီၢ်န့ၣ် တၢ်ကတီခိၣ်ရိၣ်မဲအီၤဒ်န့ၣ် အဝဲဒၣ်လၢ အဝဲဒၣ် ကညီတဝၢကျါခိၣ်နၢ်သ့ၣ်တဖၣ်န့ၣ် မ့ၢ်ပာ်လုၢ်ပာ်ပှ့ၤအပှၤကလုာ် အဝဲဒၣ်မ့ၢ်အါန့ၣ် ဆိကမိၣ်လၢ အဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် ကလူၤပိာ်ထွဲဝဲသ့ၣ်အခံဒီးကမၤဒ်သိးဒီးအဝဲသ့ၣ်တၢ်ဘၣ်သးလီၤမ့ၢ်နီၤ, အဃိန့ၣ် မ့ၢ်ဘၣ်ကွၢ်အီၤဒုဒီး ခဲကဲဆၢကတီၢ်ခဲအံၤဒုဒီး တဂၤတဂၤန့ၣ် လူလီၢ်လၤ ခၢၣ်ဖိအိၣ်တဖျၢၣ်လီၤ, တၢ်သးဝံၣ်န့ၣ်တဲဝဲဒၣ် ခၢၣ်ဖိအိၣ်တဖျၢၣ်လီၤ, လၢတဂၤကဲခိၣ်နၢ်လံဒီး လၢတဂၤကဲခိၣ်နၢ်လံဒီး အလူတခၢၣ်ဖျၢၣ်အံၤ နလူယလူဘျီဒီး အဝဲကဲဝဲဒၣ်တၢ်မၤဘၣ်ဒိဝဲဒၣ်ပှၤဒီတကလုာ်ညါ, ဒီးဘၣ်မနုၤလဲၣ် တုၤလၢနလူနလူလီၤဒီး တၢ်မၤသံမၤဂီၤ တၢ်သံတၢ်ပှၢ်တၢ်နၢ်ပၢၢ်ကမၣ်လိာ်သးဟဲအါထီၣ်ဝဲဒၣ်လၢပပှၤဒီတကလုာ်အကျါအဃိန့ၣ် မ့ၢ်ကွၢ်လၢဆၢကတီၢ်ခဲအံၤ ထံၣ်ဝဲဒၣ်ပပှၤကလုာ်ကမျၢၢ်သ့ၣ်တဖၣ် ဘၣ်ဃ့ၢ်မှံဟးဖျိးလၢဒုၣ်ဒါအဃိမ့ၢ်ဂ့ၤ အိၣ်ထီၣ်, ဘၣ်ဃ့ၢ်မှံဟးဖျိးစ့ၢ်ကီးလၢ အပှၤကလုာ်ကဒဲကဒဲခးလိာ်သးဒီးအိၣ်ထီၣ်, ဘၣ်ဃ့ၢ်မှံဟးဖျိးလၢအပှၤကလုာ် လဲၤမၤသကိးလၢဒုၣ်ဒါဒီးအိၣ်, ဒီးတၢ်အဃိန့ၣ် လၢတၢ်လူၢ်ဘၣ်ဝဲဒၣ်လီၢ်လၤသ့ၣ်တဖၣ်အဖီခိၣ်န့ၣ် ပှၤလၢတူၢ်ဘၣ်တၢ်န့ၣ်မ့ၢ်ဒၣ်ပပှၤကလုာ်လီၤ. အဃိန့ၣ်မ့ၢ်တၢ်လီၤသးဘၣ်ဒိဒိၣ်မး, တၢ်သးဝံၣ်ဖိဒံအီၤမ့ၢ်လၢယဂီၢ်ဒုန့ၣ် ယကနၣ်မုာ်ဒိၣ်မး, လၢယဂီၢ်န့ၣ်ကဲဝဲဒၣ် popular ဖိတခါအံၤ, ခဲအံၤန့ၣ် ကဒုးကနၣ်သုမ့ၢ်နီၤ, ဒ့ဖိအန့ၣ် အဝဲတၢ်သးဝံၣ်တဖိဖျၢၣ်မ့ၢ်နီၤ, လၢခံဘျီ ယဆိကမိၣ်ကဒုးကနၣ်သုလၢအဝဲထုးထီၣ်ဝဲဒၣ်လၢ အဝဲဒၣ်ကသံၣ်ကသ့ၣ်မ့ၢ်နီၤ, ကသံၣ်တၢ်သးဝံၣ်န့ၣ် ယကနၣ်စ့ၢ်ကီးမုာ်ဒိၣ်မး, နကဲဒုး တၢ်သးဝံၣ်တခါဒီး ယဆိကမိၣ်လၢအဝဲမ့ၢ်သးဝံၣ်လၢ studio ဒီး ယဆိကမိၣ်ဒီး ကမုာ်ဖးဒိၣ်အသိး, အဝဲ quality ဒီးကမုာ်ဖးဒိၣ်မ့ၢ်နီၤ, အဝဲဒၣ်ခဲကဲဒီး အဝဲသးဝံၣ်ဝဲဒၣ်ယိယိဖိ ထုးဝဲတၢ်သးဝံၣ်လၢအကစၢ်ဒၣ်ဝဲ အတၢ်လဲၤခီဖျိဖီခိၣ်, တၢ်ထံၣ်ဘၣ်ဖီခိၣ်, တၢ်ပလၢၢ်ဘၣ်ဖီခိၣ် သ့ၣ်တဖၣ်န့ၣ်လီၤ. ခဲကဲပဒုးကနၣ် သုကနၣ်ပျးဝဲ အလီၤ အတလီၤနံၤ အလီၤနံၤဒုးလီၤနံၤ နာ်က့မ့ၢ်တၢ်သးဝံၣ်လၢအဘၣ်ဒီးအမ့ၢ်ဝဲတီဝဲလီၤ. အဃိန့ၣ် ကကွၢ်သကိး တၢ်ဒုးအဝဲတကဲဝဲဒၣ် statement ဘၣ်မး, အကဲတၢ်သးဝံၣ်, တၢ်သးဝံၣ်ဒီးဘၣ်ဃးလၢဒွဲလးပီညါ, ဒွဲလးပီညါလၢ တမ့ၢ် statement ဘၣ်မး, ဘၣ်ဃးလၢပပှၤကလုာ်ခဲအံၤ ပှၤထုးထီၣ် statement န့ၣ် ယကမၤလၢဒွဲလးပီညါတပၤမးနီၤ. ယဟးသံကွၢ်ယဲဒၣ် ပှၤအိၣ်ဝဲအါမး, ကညီဖိအံၤလီၤဖးလၢမနုၤအဃိလဲၣ်, ဟါ, ပှၤအါဒံအါဂၤ စံးဆၢဝဲယၤ, ကညီဖိအံၤလီၤဖးလၢတၢ်ဘူၣ်တၢ်ဘါအဃိ, ဘၣ်ကမ့ၢ်အတဲဒၣ် ကနၣ်မး, ယဟးသံကွၢ်ယဲဒၣ် ပှၤအိၣ်ဝဲအါမး, ကညီဖီၣ်စုကဝဲၤလီၤဖးလၢမနုၤအဃိလဲၣ်, ပှၤအါဒံအါဂၤ စံးဆၢဝဲယၤ, ကညီဖီၣ်စုကဝဲၤလီၤဖးလၢတၢ်ဘူၣ်တၢ်ဘါအဃိ တၢ်တဲကြီဒၣ်လဲာ်လဲာ်လီၤ. တၢ်မ့ၢ်တၢ်တီန့ၣ် ယကတဲပျးသုခဲန့ၣ်, ခိၣ်နၢ်တဒူၣ်န့ၣ်လီၤ မ့ၢ်ယၤပျုၤလီၤလးဘျီသူအီၤဝဲ ဘူၣ်ဒါတၢ်ဘါအမံၤ, ခိၣ်နၢ်တဒူၣ်န့ၣ်လီၤ မ့ၢ်ယၤပျုၤလီၤလးဘျီသူအီၤဝဲ ခရံာ်ဖိတၢ်ဘါအမံၤ, သုးခိၣ်တဂၤန့ၣ်လီၤ မ့ၢ်ယၤပျုၤလီၤလးဘျီမၤသံက့ၤ အခိၣ်အနၢ် နဲနကဆ့ၣ်နီၤဒီးယဲယကဆ့ၣ်နီၤအီၤ, ခးဆ့ၣ်နီၤအိၣ်ထဲတဖျၢၣ်ဒီး နကဆ့ၣ်နီၤယကဆ့ၣ်နီၤ သုးကဲခိၣ်နၢ်လံဒီး သုးခိၣ်ဆူဝါလံဒီး သုလူလီၤသးခးဆ့ၣ်နီၤအံၤ တမျဲၢ်ဘၣ်လၢသုဂီၢ်ဒ့ ယၤ ခိၣ်နၢ်တဒူၣ်န့ၣ်လီၤ မ့ၢ်ယၤပျုၤကျိၣ်စ့ဘျီသူအီၤဝဲ NCA အမံၤ, ခိၣ်နၢ်တဒူၣ်န့ၣ်လီၤ မ့ၢ်ယၤပျုၤကျိၣ်စ့ဘျီသူအီၤဝဲ KNU အမံၤ, သုးခိၣ်တဂၤန့ၣ်လီၤ မ့ၢ်ယၤပျုၤကျိၣ်စ့ဘျီဆါလီၤအီၤ အပှၤကလုာ် နဲနကဆ့ၣ်နီၤ ဒီးယဲယကဆ့ၣ်နီၤအီၤ, ခးဆ့ၣ်နီၤအိၣ်ထဲတဖျၢၣ်ဒီး နကဆ့ၣ်နီၤယကဆ့ၣ်နီၤ သုးကဲခိၣ်နၢ်လံဒီး သုးခိၣ်ဆူဝါလံဒီး သုလူလီၤသးခးဆ့ၣ်နီၤအံၤ တမျဲၢ်ဘၣ်လၢသုဂီၢ်ဒ့ အဃိန့ၣ်မ်ကညီသးစၢ်ဧၢ ပျီသးနီၤ ယကညီသးစၢ်မုၣ်ခွါ သုမ့ၢ်ထံကီၢ်ခိၣ်နၢ် တဘၣ်ပျုၢ်လီၤပျုၢ်လၢ်ဒ်သိးပခိၣ်နၢ်တဂ့ၤနီၤ, ခီဖျိပျုၢ်လီၤလးဃိ ပျုၢ်တၢ်ထူးတၢ်တီၤဃိ အပှၤကလုာ်ဒၣ်လဲာ်မၤသံဝဲဒ်ထွံၣ်ဖိထီဖိ တၢ်န့ၣ်အတၢ်အဲၣ်ပှၤကလုာ်, တၢ်န့ၣ်အတၢ်အဲၣ်တၢ်ဃူတၢ်ဖိးန့ၣ်, ခိၣ်နၢ်တဒူၣ်န့ၣ်လီၤ မ့ၢ်ယၤပျုၢ်လီၤလးဘျီသူအီၤဝဲ ဘူၣ်ဒါတၢ်ဘါအမံၤ, ခိၣ်နၢ်တဒူၣ်န့ၣ်လီၤ မ့ၢ်ယၤပျုၢ်လီၤလးဘျီသူအီၤဝဲ ခရံာ်ဖိတၢ်ဘါအမံၤ, သုးခိၣ်တဂၤန့ၣ်လီၤ မ့ၢ်ယၤပျုၢ်လီၤလးဘျီမၤသံက့ၤ အခိၣ်အနၢ်, အီၤ နဲနကဆ့ၣ်နီၤ ဒီးယဲယကဆ့ၣ်နီၤအီၤ, ခးဆ့ၣ်နီၤအိၣ်ထဲတဖျၢၣ်ဒီး နကဆ့ၣ်နီၤယကဆ့ၣ်နီၤ သုးကဲခိၣ်နၢ်လံဒီး သုးခိၣ်ဆူဝါလံဒီး သုလူလီၤသးခးဆ့ၣ်နီၤအံၤ တမျဲၢ်ဘၣ်လၢသုဂီၢ်ဒ့ ခိၣ်နၢ်တဒူၣ်န့ၣ်လီၤ မ့ၢ်ယၤပျုၢ်ကျိၣ်စ့ဘျီသူအီၤဝဲ NCA အမံၤ, ခိၣ်နၢ်တဒူၣ်န့ၣ်လီၤ မ့ၢ်ယၤပျုၢ်ကျိၣ်စ့ဘျီသူအီၤဝဲ KNU အမံၤ, သုးခိၣ်တဂၤန့ၣ်လီၤ မ့ၢ်ယၤပျုၢ်ကျိၣ်စ့ဘျီဆါလီၤအီၤ အပှၤကလုာ်, အီၤ နဲနကဆ့ၣ်နီၤ ဒီးယဲယကဆ့ၣ်နီၤအီၤ, ခးဆ့ၣ်နီၤအိၣ်ထဲတဖျၢၣ်ဒီး နကဆ့ၣ်နီၤယကဆ့ၣ်နီၤ သုးကဲခိၣ်နၢ်လံဒီး သုးခိၣ်ဆူဝါလံဒီး သုလူလီၤသးခးဆ့ၣ်နီၤအံၤ တမျဲၢ်ဘၣ်လၢသုဂီၢ်ဒ့ သုတၢ်ပျုၢ်ကျိၣ်ပျုၢ်စ့တဖၣ်န့ၣ် တမျဲၢ်ဘၣ်လၢသုဂီၢ်ဒ့ သုတၢ်ပျုၢ်လီၤပျုၢ်လၢ်တဖၣ်န့ၣ် တမျဲၢ်ဘၣ်လၢသုဂီၢ်ဒ့